ကျူထီမုၢ်, မ့ၢ်ဝဲပတုာ်န့ၣ်ကါလၢတၢ်ကပၤဘျီ ဝဲဟးဘ့ဒ့ကဝၢ်လၢ်တဲဒၣ်, ကဝၢ်မ့ၢ် ပှၤချီန့ၢ်မူဝဲဟးလီၤ, ပှၤဒုးတအၢဒီးဝဲဒၣ် မၤတဖီပှၢ်လၢ်ကဝၢ်လၢ် တယီသံသိမး, အဝဲဟးမၢပတုာ်လၢကျဲလၢတၢ်ကပၤကျါဆၢဒၣ်ပှၤ, မ့ၢ်ဆၢဖိတကၠိဟဲက့ၤ တဟဲကဝၢ်လၢ်ဖိအိၣ်ဒီဒူၣ်မး, မ့ၢ်နဖိဖးန့ၣ်ဝဲနီၤ, ပှၤကျီတဲာ်ဝဲဒၣ်မး ပှၤကျီတဲာ်ဝဲဟဲဒိးထီၣ်န့ၣ်, တၢ်မုၢ်နၤနီၤ ဒီဒူၣ်ကဝၢ်လၢ်, ဒီးထီဒ့မုၢ်ဟဲက့ၤခီဒ့ ဆိကမိၣ်သးတၢ်ဘျ့ဒီး လၢဘ့ၣ်ဒံးသီတပစၢ်ဒံး ပှၤလီၤပာ်လၢကဝၢ်လၢ် ဘီပဲလဲၣ်တဲဝဲဒၣ်, ဝါ တမူတကိးနကွၢ်, ကဝၢ်လၢ်နီၤ ကဝၢ်လၢ်, ကျူထီမုၢ်ဟဲက့ၤဘ့ဒၣ်ဝဲ, မ့ၢ်ပှၤကျီလုာ်ဝဲမ့ၢ်တဒ်နီၤ, ဘၣ်ဒီးပကၠီၤထံ မူခိၣ်, ဂီၤခီလီၤတၢ်ချံၣ်ဘျီပကၠီၤထံဘၣ်န့ၣ်, အလၢ်ဒီးစၢ်ဂ့ၤမးပှၤကီ, တၢ်လၢကဝၢ်လၢ်တကလုာ်ဝဲနဲမူမး နမ့ၢ်မၤသ့ၣ်မုၢ်ဒ့သ့ၣ်မတၤသ့ၣ် ကဝၢ်ထူၣ်နဃိနဲမူ နဲမူပှၤဖိဆံးသ့ၣ်မတၤသ့ၣ်, ပအိၣ်လၢပဒူတဝီဘၣ်အါတက့ၢ် ပှၤဖိဆံးအဝဲသ့ၣ်မၤ, အမၤသ့ၣ်မုၢ်ဒ့မၤလၢကဝၢ်ထူၣ်မး, နဲမူဂ့ၤမး, ကဲကဲကဲ မ့ၢ်ပှၤက့ဘ့လံနီၤ တမူတကိးနၤဝဲနီၤ ကဝၢ်လၢ်နီၤ မၤဃ့အီၤမး မၤဃ့အီၤဘျီနချီလုာ်ဘၣ်သးမတၤဒီး, ဘၣ်သ့ဃၢၤကနၤနီၤ တမူတကိးနၤ, ပာ်လီၤတဘ့ၣ်တဘ့ၣ်နီၤ, ပှၤကနၤ, အဝဲလၢဂီၤလၢသီနကွၢ်ဘၣ်ကၠီၣ်ဒီးပကၠီၤထံမးနကွၢ်နီၤ, ကၠီၤထံအဃိသတးန့ၣ်ကွၢ် မုၢ်နီၤလီၤဂ့ၤကနၤကဝၢ်လၢ်ဃဲဘီပဲလဲၣ်, အဝဲကတီၤဆူၣ်န့ၣ် coffee ဖိတခွးနီၤ, အီၣ်လီၤသး coffee တခွး, ကနၤ, ထီဘိ, ကနၤနီၤဝဲနီၤ, ပှၤကီၢ်ပယီၤဖိ, ပှၤကီၢ်ပယီၤဖိညၣ်ဝဲလဲၣ်နီၤ, တနံၤညါကၠီၣ်ဒီးပှၤစ့ dollar, Canada dollar တအိၣ် မုၢ်စံာ်ဒ်ဘၣ်ဒီး ကတုၤမၤတခီကသီမး 32 ဒီး, 10 တခါန့ၣ်, မ့ၢ်က Canada န့ၣ် 22 ဒီးယလဲၣ်, မ့ၢ်တဖၣ်လၢၤဘၣ်, Canada 22, နီၣ်ဝ့န့ၣ် NOK, NRK, NOK, မ့ၢ်ကဖျါ, ယဲၢ်မ့ၢ်တၢ်တကလးတၢ်န့ၣ်, ယဲၢ်ကလး, ယဲၢ်ကလးတကလး, လံမး, တဘၣ် အပှ့ၤဆံန့ၣ် က့ယိၤတလဲၣ်န့ၣ်, အတၢ်တဘၣ်န့ၣ်န့ၣ်လၢက့ယိၤ, Victory နီၤ တမူတကိးနီၤ, ဟဲလဲစ့တစဲးမးတနံၤညါ, ဟဲလဲန့ၣ် Canada စ့တစဲးမး, အဝဲအံၤမိၢ်ဂံၢ်သးလၢ ghost pepper ဒီးတကျၢဂံၢ်ဒီး ဆီခီၣ်ဒ့သး, ဒီးလၢန့ၣ်န့ၣ်ကဲဝဲဒၣ် ဆူန့ၢ်သးဖးလါနီၤ, တမူတကိးနီၤ လါနိၣ်ဝ့ဘၢၣ် 25 သီန့ၣ်, ဆူန့ၢ်သးဖးလါန့ၣ် အိၣ်န့ၢ်ဝဲဒၣ် 15 ဘး, အံၤတခါ 20 သီကဲဘှဲလီၤ, လၢန့ၣ်က 15 ဘး လၢတၢ်ခီၣ်ထံးဂၤ 10 တခါ အဝဲညၣ်ဆံးဘၣ်, ဝဲဒၣ်တုၤဆံးလၢန့ၣ်နီၤ, တၢ်ခါယကုၢ်ဒီးသီကဲဘှဲခဲလီၤ 1020, လါ December ကထီၣ်လီၤန့ၣ် တန့ၢ်သးအိၣ်ဒီဒူၣ်, pizza သဲသးလိၣ်နီၤ တမူတကိးနီၤ သုအီၣ်ဘူးလူဘၣ်ယၤ စါဝဲထံနီၤ, တမ့ၢ်သဲသးလိၣ်ယၤ, တၢ်ခါတမ့ၢ်သဲသးလိၣ်ယၤန့ၣ်, ကဲတဲ, ညၣ်ကိၣ်တပၢၤန့ၣ် ကဲဝဲဒၣ်, ကတုၤလၢပှၤတမှံၤမ့ၢ်ဟဲက့ၤဒီးဘၣ်ဖီအီၤ ကဲထီဘိန့ၣ်လီၤ, တၢ်တခါအံၤ ဖုထီမုၢ်, ပှၤမ့ၢ်ကံမုၢ်လၢန့ၣ်, ပှၤကညီဖိတၢ်အီၣ်နီၤ တန့ၢ်သးစံၣ်ဆံးဒီဖိနီၤ, ကဲတနံၤအံၤန့ၣ် ပှၤကလၢဒိၣ်တၢ်ဂ့ၤလၢလဲၣ်လီၤ, မၤသးလၢအၢဒီးဒိၣ်ဆံးအိၣ် ယမါတဂၤလၢ ယမါန့ၣ်ကဲန့ၢ်ပှၤ cameraman ကဲဒီး, အမ့ၢ်န့ၣ်ဝဲလၢတမူတကိး, အမ့ၢ် အမ့ၢ်လီၤ အမ့ၢ်လီၤ, ပှၤသးခုဒိၣ်မးဟဲက့ၤအီၤဘၣ်မ့ၢ်လၢ ပှၤကီၢ်ချၢမံဂ့ၤထဲဒံးဝဲလဲၣ်, နလၢတၢ်ကမူန့ၣ်ဒီး, ဟံး wifi ဖဲအံၤ ပအီၣ်မ့ၤအ့, တဲဝဲအီၣ်မ့ၤ ဒိၣ်တၢ်ဂ့ၤကွၢ်ဂၤဒီး လၢဒိၣ်ဆံးလီၤတၢ်ဂၤအံၤလီၤ. အဝဲဒ့မုၣ်ကအိၣ်လၢ Kentucky နီၤ, Kentucky, Kentucky န့ၣ်လၢ ဖါတံၢ် KFC အတၢ်လီၢ်နီၤ. လၢဆီကဆီဝဲဒၣ်လီၤမး, အီၣ်ဆီကဆီဘျဲဒ်ဝဲဒၣ် ပဟဲက့ၤအီၣ်ညၣ်ပူၤနီၤ, ပတဲလၢ ပသးမုၢ်လီၤလၢ ဖါတံၢ်ကီၤလၤဝါမုၢ်ဂၤန့ၣ်ဂၤနီၤ, မီၢ်တၢ်ဒဲသံနီၤ, ပှၤ သံဖးအံၤဒၣ် ဘၣ်ယၤတၢ်နံၤညါအံၤ နံၤလါမနုၤလဲၣ်ဒ်သိးနီၢ်ဘၣ်လၢ အဃိသတးန့ၣ် ဆၢန့ၢ်တၢ်ကလုၢ်ဆိ အဝဲတဂၤဆၢခိၣ်ခံန့ၣ်ဝဲ တဲဝဲတဂၤတီတၢ်တၢ်ယၤ ဝဲမ့ၢ်ဆၢဖိဒ်နၤဒ်နၤ ကတဲတဲတဲလၢတက့ၢ်ဘၣ် နလီၤမၢ်ပံဒီး တကိးကိးနီတမံၤ အဝဲဆၢနၤလၢခဲဒုး အခီၣ်ထံးန့ၣ် အက့ၤတုၤန့ၣ် အကိးယၤတဘျီဒံး တဲခဲမုၢ်နၤတၢ်ဟဲမၤဖဲဟဲဒ် အဝဲတဲကလီၤဝါလဲၤလဲၤ တဲကလီၤဝါဖးန့ၢ်လီၤန့ၣ်ဝဲ မူဒီးတဲလီၤဒၣ်တဲကလီၤဝါဒီနၤလီၤ ဘၣ်တဂၤန့ၣ် အဝဲဒူလီၤ အဝဲတထီၣ်ကၠိနီတီဘၣ်န့ၣ် အဝဲတဲကလီၤဝါလဲၤ ကလီၤဝါန့ၣ်လၢကလီၤဝါသးပှၢ်လီၤန့ၣ် ပှၤခဲလၢာ်ဘၣ်န့ၣ် မၤညါခိၣ် နလဲၤလၢနံၣ်ဘျီလဲၣ်, 1000, နလၢမဲာ်ညါဒံးဘၣ်န့ၣ်, အတၢ်ဒဲကဝီၤလၢညါမး, မ့ၢ်လၢမး, အိၣ်ပျဲၢ်, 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 ဘဲကျိး, ဘဲကျိးအိၣ်ပျဲၢ်မ့ၢ်လၢမးနီၤ, လဲၤဟးဘဲကျိးမၤဟးအိၣ်ကနဲၣ်ဝဲအိၣ်အသီလဲၤလဲၤ, ကလူးဆဲးဝဲလၢဒီဘ့ၣ်, အိၣ်တဂၤမး, ကလဲၤပှ့ၤလၢသဲးဝဲတဲဟဲဃ့ကမၤဟီ, အစဲးထီၣ်အံၤလံဧါလၢတဂၤန့ၣ်, တၢ်န့ၣ်တကိးလီၤယမံၤဘၣ်လဲၣ်, တဲတစှၤကျိာ်, တကိးနမံၤဒီးအဝဲလူၤရၤထီၣ်ကဲးဘၣ်, တကိးမံၤလီၤဝဲဖီလူၤလီၤ, တစှၤတဲဝဲဒၣ်, အလဲၤလၢယိၤသုးက့ၤတဲဒၣ် ဝဲတဲယိၤသုးမၤဒူၣ်သးဒီး တကိးလီၤယမံၤဘၣ်လဲၣ်, တဲဝဲလဲၤကိးမံၤလီၤ ယိၤသုးဖီဒၣ်လီၤ ပှၤဘဲကျိးတၢ်ကက့ၤတၢ်ဘံဘူရၣ်ဝဲ, မ့ၢ်, မ့ၢ်တပၢဒီးပျီ, လၢတဲတဲဒီးအီၣ်တဲဒီးအီၣ်ယၤအံၤ မ့ၢ်တနီၣ်သးမး, ဘၣ်ယၤအံၤသ့ဒီးမီၤတံၤမီၤရၣ်လဲၣ်, ပမၤမံအီၤတၢ်ညၣ်အစဲးနီၤ, ပှၤမုၢ်တဂၤကွၢ်လိာ်သးလီၤဂာ်လၢပှၤမံၤဖိလီၤပှၤ, ကဲမုၢ်တကိးဝဲနီၤ တနံၤညါဒ်သးခုဒိၣ်မးနီၤ ထံၣ်ဘၣ်ဒီးပုၢ်ဖိဖိ, ပအိၣ်လၢလီၢ်ယံၤတၢ်ဒီးလၢခံဒီးမ့ၢ်က့ၤဒီးသးပ့ၤနီၣ်ကီၢ်ပှၤတဂ့ၤနီၤ စးပျိဝါနီၤ, စးပျိဝါသိနၤဝဲနီၤ, စးပျိဝါဝဲ, စးပျိဝါ, ယဟဲက့ၤလၢညါဘျီယတိၢ်နၤလၢတလးဘၣ်လၢနဟးယံၤ, ဘၣ်လၢဟး, အကျါအီၣ်န့ၣ်ဝဲတဘီၣ်မး အဝဲသ့ၣ်ဂဲၤ gym ယၤ, ပှၤဂဲၤ gym န့ၣ် ပလးတီၢ်မး အဝဲသ့ၣ်အမဲာ်တဆံးလီၤ ဂဲၤ gym နီၤ, ဘၣ်ဂဲၤလၢပျိဝါသိဒီး, တဲဒီးပျိဝါသိဒ်မုၢ်ပှၤကံလၢ, ထံကီၢ်ဒ်ပာ်နံၤလီၤဘၣ်, တၢ်ခိၣ်အံၤန့ၣ် ကဲဝဲ MG နီၤ ဘီဘီဟိနီၤန့ၣ်နီၤ, အဝဲဟဲက့ၤ ငါတလါန့ၣ်, တလါန့ၣ်ဃုဝဲဆံးလီၤ, ခံကလးယဲၢ်မၢ, ခံကလးယဲၢ်မၢ, ခံကလးယဲၢ်မၢန့ၣ် ဘၣ်မၤဒီး, အမၤခါမတၤလၢ် ကလၢမ့ၢ် ကသးမ့ၢ်ဟးဂီၤန့ၣ် ဘၣ်ဘီလီၤ, အကါကစၢ်န့ၣ် ပှၤကညီလီၤ, တခွါနီၤ, ဝါနကွၢ်အံၤ MG ကနၤဘီရီလၢနီၤ, ခံကလးယဲၢ်မၢတဆိဘၣ်နီၤ, အဝဲ, ဘီန့ၣ်ဟးဒီး taxi က့နီၤ, ဃုာ်ဒီးဒီးလီၤဒ်နီၤ, ကနၤဝဲနီၤ, ဒီးပှၤပူၤလၢ, ပှၤပူၤလၢကဘၣ်မ့ၢ်ဒီးကါဘီဘီယဲလီၤမး, မ့ၢ်ဒီး James Bond လၢဖိသၣ်မ့ၢ်လူၤလၢၤဝဲလဲၣ်, မၤတဂ့ၤ James Bond ခိၣ်န့ၣ် တီပယီၤမ့ၢ်အါတံၢ်လီၤမၤတဂ့ၤ, ခံကလးယဲၢ်မၢမုၢ်တကိး, တဲဝဲလီၤစါ, တဲတဲတဲဘၣ်လဲၣ်, တဲလၢ James Bond တီဝဲ Canada ဒ်ညါဃဲဃဲအံၤလီၤ.